ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်မိၢ်ပၢ်သးသမါခဲလၢာ် သမူသကိးသ့ၣ်, ဒုးသ့ၣ်ညါသုတၢ်ကစီၣ်လီၤဆီတခါ, တၢ်ကစီၣ်တခါအံၤဖးလီၤဆီညါနီၤ, အဝဲလၢ အဝဲ ချင်းပြည်နယ် နီၤ, ချင်းပြည်နယ် ဘၣ်ဃးလၢ အဝဲ ဆီကီၢ်စဲၣ်န့ၣ် အဝဲ စးထီၣ်ဝဲဒၣ် နွေဦးတော်လှန်ရေး တၢ်ပၢၢ်ဆၢမၤဆီ ဆီကီၢ်စဲၣ်စးထီၣ်ဝဲတၢ်ပၢၢ်ဆၢန့ၣ်, ဒီးဖဲမဟါကၢၣ်န့ၣ် မၤဝဲဒၣ် အဝဲ အနံၣ်ဆဲးဆၢမး, ခီပညီ ချင်းကီၢ်စဲၣ် အတၢ် နံၣ်မၤနံၣ်ဆဲးဆၢတနံၣ်မး, ဒီးဖဲန့ၣ်န့ၣ် တၢ်သ့ၣ်ညါဘၣ်လၢ ပှၤမၤဒၣ်ဖဲဝ့ၢ်တကူၣ်ပူၤမး, ဝ့ၢ်တကူၣ်ပူၤန့ၣ် တၢ်သ့ၣ်ညါဘၣ်လၢ ပထံၣ်ဝဲဒၣ် ထိၣ်ကီသ့ၣ်တဖၣ်, ထိၣ်ကီသ့ၣ်တဖၣ် မ့ၢ်ထိၣ်လၢအအိၣ်စှၤလီၤမး, နာ်က့ဒီး တၢ်ထံၣ်ဝဲလၢထိၣ်ကီသ့ၣ်တဖၣ်နုာ်လီၤလၢ အဝဲဝ့ၢ်တကူၣ်ပူၤန့ၣ် ဒီဒူၣ်ဒီထၢနုာ်လီၤလၢ ဘျီဒီး ခီပညီတၢ်တယၤ ခီဖျိပှၤမၤဝဲဒၣ် ဆီကီၢ်စဲၣ်အတၢ်ပၢၢ်ဆၢအနံၣ်ဆဲးဆၢအဃိသတးဒီး အဝဲသ့ၣ်ဒွးဒၣ်လၢ တၢ်ပျးဝဲဒၣ် တၢ်ပနီၣ်တခါမး လၢထိၣ်တဖၣ်နုာ်လၢကီၢ်ပယီၤအဃိသတးဒီး နုာ်လီၤလၢဝ့ၢ်တကူၣ်ပူၤမး, အခီပညီထိၣ်ကီသ့ၣ်တဖၣ်န့ၣ် နုာ်လီၤဝ့ၢ်တကူၣ်အဂီၢ်, အဃိသတးဒီး တၢ်တယၤလၢခီပညီဆီကီၢ်စဲၣ်ဆီတၢ်ဒုးန့ၣ် စးထီၣ်သးလ့အဃိသတးဆူမဲာ်ညါန့ၣ် အဝဲသ့ၣ်ကနုာ်လီၤဝဲဆူ ဝ့ၢ်တကူၣ်ပူၤ ခီပညီထိၣ်ကီန့ၣ် ပျးသးလၢကဟဲနုာ်လီၤဆူဝ့ၢ်တကူၣ်ပူၤ ဒီးကန့ၢ်ဝဲဒၣ်တၢ်မၤနၢၤန့ၣ်လီၤ. အဝဲသ့ၣ်တဖၣ်နာ်ဝဲဒ်န့ၣ်ဒီး ပာ်ဖျါဒ်အမ့ၢ်ဝဲဒၣ်တၢ်တခါလၢ အဝဲတၢ်မၤနၢၤပနီၣ်, ဘၣ်မနုၤထိၣ်ကီန့ၣ် လၢခံတဖျၢၣ်ဟဲနီတဘျီဟဲနုာ်လီၤခဲအံၤအဃိသတးဒီး အဝဲသ့ၣ်ပာ်ဒၣ်လၢ ဆီကီၢ်စဲၣ်တၢ်မၤနၢၤပနီၣ်န့ၣ်လီၤ. အဃိသတးတၢ်မၤသးဒ်န့ၣ် အဝဲအိၣ်တအါဘၣ်မး, ခီပညီအိၣ်တအိၣ်နါစိၤဘၣ်မး, အိၣ်ထီၣ်တဘျီဘျီဒီး ဝဲကဲတၢ်လီၤလးတခါ, အဃိသတးဒီး ပှၤဆီဖိသ့ၣ်တဖၣ် အဝဲတၢ်ဝဲဒၣ်လၢ ခါအဝဲသ့ၣ်တၢ်မၤနၢၤအဂီၢ်န့ၣ်လီၤ. အဝဲအဃိသတးဒီး ဒ်လဲၣ်ပဝဲကိးဂၤဒဲး ပဆိကမိၣ်ဒီး ပထံၣ်နီၤဖးသကိးမး တၢ်ဘျုးဒိၣ်မးနီၤ.